ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤနီၤ, အဝဲတဂီၤညါအံၤ ဟံးန့ၢ်တၢ်ကစီၣ်တခါ လၢ Around the World နီၤ, အဝဲကွဲးလီၤဝဲဒၣ်ဖဲမဟါတနံၤနီၤ, ဖဲ 29 10 2021 နီၤ, အဝဲဒၣ် Around the World န့ၣ် ကွဲးလီၤဝဲဒၣ်တၢ်ကစီၣ်တခါအံၤ အခိၣ်တီ နီၤ, တဲဝဲဒၣ်ဒ်အံၤ, รายงานชี้ คิมจองอึน บอกประชาชนเกาหลีเหนือ กินให้น้อยลง နီၤ, တဲဝဲဒၣ်လၢတၢ်မၤနီၣ်မၤဃါပာ်ဖျါထီၣ်ဝဲဒၣ်ဒ်အံၤ နီၤ, ယဆိကမိၣ်သးလၢမ့မ့ၢ်လၢ အဝဲဒၣ် North Korea အတၢ်ကစီၣ်န့ၣ် ဒုးဘၣ်ဒီးတပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤတခါအံၤဘၣ် နီၤ, ပာ်ဖျါထီၣ်တဲဝဲဒၣ်ဒ်အံၤ, Kim Jong Un ဒ်အဝဲမ့ၢ်ဝဲဒၣ် North Korea အကီၢ်ခိၣ် နီၤ, ပှၤဝဲန့ၣ် ကီၢ်ခိၣ်မးတကးဒံးဘၣ် ဒိၣ်န့ၢ်ကၠီၤလိၣ် ဒိၣ်န့ၢ်ကၠီၤပၤဒံး နီၤ, ဘၣ်မနုၤအဃိသတးလဲၣ်န့ၣ် အသုဝဲသ့ၣ်တဖၣ်န့ၣ် ပျံၤဘၣ်အကီၢ်ခိၣ်တဂၤအံၤဒိၣ်မး နီၤ, အကီၢ်ခိၣ်ဖးဒိၣ်တဂၤအံၤန့ၣ် တဲဝဲဒၣ်ဒ်အံၤ, ဃ့ဝဲဒၣ် ပှၤသဝီဖိပှၤဝ့ၢ်ဖိသ့ၣ်တဖၣ်န့ၣ် လၢသုကအီၣ်လီၤစှၤတၢ်အီၣ်တၢ်အီသ့ၣ်တဖၣ်န့ၣ်တက့ၢ်. မ့ၢ်တုၤလၢကီၢ်ခိၣ်လၢဘၣ်တၢ်ပျံၤအီၤ ဒီထံဒီကီၢ်တဂၤအံၤ အတၢ်ကလုၢ်လီၤကါအံၤဘျီန့ၣ် မတၤတဂၤမး တဲအါတၢ်တဘူၣ်နီတထံၣ်ဘၣ်. နီၤ, ဘၣ်တဘျီဘျီန့ၣ် ပတဲလၢ မင်းအောင်လှိုင် န့ၣ် နီၤ, ဘၣ်တဘျီဘျီန့ၣ် ပတဲလၢ မင်းအောင်လှိုင် န့ၣ် အဝဲဒၣ် အလီၤပျံၤလီၤဖုးန့ၣ် ဘၣ်ဒၣ်ဒံးလီၤ. နီၤ, တၢ်အီၣ်တၢ်အီန့ၣ် ပတနၢ်ဟူလၢအဝဲဒၣ် ဟဲဟ့ၣ်လီၤတၢ်ကလုၢ်လၢ ပှၤကီၢ်ပယီၤဖိသ့ၣ်ဧၢ, သုကဘၣ်အီၣ်လီၤစှၤမ့ၢ်အီၤ, ကကန့ၣ်ဒီး ပတနၢ်ဟူနီတခီတက့ၢ်ဘၣ်. နီၤ, မ့မ့ၢ်အံၤတဂၤအံၤန့ၣ်ဒုး ဆဲးလီၤဝဲဒၣ်လံ. နီၤ, ဘၣ်မနုၤအဃိသတးလဲၣ်န့ၣ် တၢ်ကစီၣ်န့ၣ် ဘၣ်တၢ်ပာ်ဖျါထီၣ်ဝဲဒၣ်လၢတၢ်ကစီၣ်ခံခါ agency တခါ ဒီး Reuters တခါ နီၤ, အဝဲတဲဝဲဒၣ်ဒ်အံၤ, Pyongyang နီၤ, တၢ်လၢ Pyongyang န့ၣ် အဝဲကိးဝဲဒၣ် North Korea အကီၢ်အမံၤ, တဘျီဘျီန့ၣ် ပှၤသူဝဲဒၣ်လၢဝ့ၢ်ခိၣ်အမံၤ နီၤ, ဒ်သိးဒီး မ့မ့ၢ်လၢအမဲရကၤန့ၣ် ပှၤကိးဝဲဒၣ်လၢ Washington ကကန့ၣ်မ့ၢ်နီၤ. အဃိသတးန့ၣ် တဲဝဲဒၣ် Pyongyang ပာ်ဖျါထီၣ်ဝဲဒၣ် လၢအသုဝဲသ့ၣ်တဖၣ်အကီၢ်ခိၣ်ဖးဒိၣ်တဂၤအံၤန့ၣ် နီၤ, အဝဲဟ့ၣ်လီၤဝဲဒၣ်တၢ်ကလုၢ်ဆူ အပှၤထံဖိကီၢ်ဖိလၢကလီၤဒိသံသ့ၣ်တဖၣ်န့ၣ် တဲဝဲဒၣ်လၢမ်သုကအီၣ်လီၤစှၤမ့ၢ် နီၤ, အစှၤကတၢၢ်န့ၣ် တဲဝဲဒၣ် သုကဘၣ်အီၣ်လီၤစှၤမ့ၢ်တုၤဝဲဒၣ်လၢနံၣ် 2025 န့ၣ်လီၤ. ခါခါအံၤန့ၣ် 2021 နီၤ, ခံ သၢ လွံၢ် ယဲၢ် အခီပညီန့ၣ် နီၤ, ပှၤထံဖိကီၢ်ဖိလၢ North Korea န့ၣ် အကဘၣ်အီၣ်လီၤစှၤမ့ၢ်တၢ်ဆၢကတီၢ်ယံာ်ဝဲဒၣ် 4 နံၣ်စးထီၣ်ဒွးလၢတၢ်တနံၣ်ညါအံၤန့ၣ်လီၤ. အဃိသတးဒီးန့ၣ် တဲဝဲဒၣ်ကဘၣ်အီၣ်လီၤစှၤမ့ၢ်န့ၣ် 4 နံၣ်န့ၣ် ကဘၣ်အိၣ်ခိးတုၤဝဲဒၣ်လၢ ကအီၣ်ထီၣ်ကဒါက့ၤဝဲထံဆၢကီၢ်ဆၢ နီၤ, ထံဆၢကီၢ်ဆၢန့ၣ် ခါခါအံၤန့ၣ် အသုဝဲအကီၢ်န့ၣ် ပံးဃာ်ဝဲဒၣ်အကီၢ်ဆၢလၢအဘုးတၢ်လီၤသးဒီးတရူး လၢအဘုးတၢ်လီၤသးဒီး Russia သ့ၣ်တဖၣ်န့ၣ် နီၤ, အဝဲပံးဃာ်ဝဲဒၣ်ပျီလီၤ. နီၤ, တမ့ၢ်ထဲတရူး Russia ဘၣ်, ပံးဃာ်ဝဲဒၣ်ဒီး Korea လၢ South Korea စ့ၢ်ကီး, တအဲၣ်ဝဲဒၣ်ပှၤစံၣ်ထီၣ်ပှၤစံၣ်လီၤဘၣ်, နီၤ, အသုဝဲကးတံာ်ဃာ်အသး, မ့မ့ၢ်တၢ်တမံၤတလၢ်န့ၣ်ဒီး ကးတံာ်ဃာ်အသးလၢဒၢးပူၤ, နီၤ, မ့တမ့ၢ်ဘၣ်ခီန့ၣ်ဒီး ဖျီၣ်ဘၢတံာ်ဃာ်အသးဒီး ထံခွးအိၣ်လၢထံခွးပူၤန့ၣ်လီၤ. နီၤ, တမၤဘူးမၤတံၢ်တရ့ဘူးရ့တံၢ်ပှၤနီတဂၤဘၣ်, တၢ်ဂ့ၢ်တၢ်ကျိၤန့ၣ် ဟဲသးထဲတမံၤ, တဲဝဲဒၣ်လၢပျံၤဝဲဒၣ် COVID 19 တၢ်ဆါကနုာ်လီၤလၢအသုဝဲသ့ၣ်တဖၣ်အထံအကီၢ်ပူၤန့ၣ်လီၤ. တဲဝဲဒၣ်ဒ်န့ၣ်, နီၤ, အဝဲအံၤမ့ၢ်ဝဲဒၣ်တၢ်လၢ အလီၤသူၣ်ကညီၤလီၤသးကညီၤတခါ, နီၤ, လီၤသူၣ်ကညီၤလီၤသးကညီၤဒိၣ်မးန့ၣ်လီၤ. နီၤ, ဝံၤဘျီန့ၣ်ဒီး တၢ်ကစီၣ်န့ၣ်ကွဲးကဒီးဝဲဒၣ်ဒ်အံၤ, နီၤ, ဖဲနံၣ် 2020 နံၣ်စးထီၣ်န့ၣ်, နီၤ, Pyongyang န့ၣ် အဝဲဟ့ၣ်လီၤဝဲဒၣ်တၢ်ကလုၢ် လၢလီၤဆီဒၣ်တၢ်တဲဝဲ, နီၤ, အသုဝဲအကီၢ်ဆၢလၢအဘုးတၢ်လီၤသးဒီးတရူးသ့ၣ်တဖၣ်န့ၣ် တၢ်ကဘၣ်ပံးဃာ်အကီၢ်ဆၢန့ၣ်လီၤ တဲဝဲ, နီၤ, မ့ၢ်ဝဲဒၣ်တၢ်ဒီသဒၢဝဲဒၣ် COVID 19 အတၢ်ဆါ ဒ်သိးဒီးသုတလဲၤဝဲနုာ်လၢ North Korea အကီၢ်ပူၤနီတစဲးဘၣ်တဂ့ၤ. နီၤ, အဃိသတးန့ၣ် တဲဝဲဒၣ်ထံဆၢကီၢ်ဆၢန့ၣ် ကဘၣ်တၢ်အိးထီၣ်ကဒီးဝဲဒၣ်တဘျီ ဆူမဲာ်ညါ 4 နံၣ် အခီပညီ ဖဲ 2025 နံၣ်န့ၣ်လီၤ. နီၤ, အဃိသတးန့ၣ် တဲဝဲဒၣ် တုၤမ့ၢ်လၢ အဝဲဘၣ်တၢ်ပံးဃာ်ဝဲဒၣ်ထံဆၢကီၢ်ဆၢလၢတရူးတကပၤန့ၣ် တၢ်ကီတၢ်ခဲပိာ်ထွဲထီၣ်အခံန့ၣ် တဲဝဲဒၣ်တၢ်အီၣ်တၢ်အီ နီၤ, တၢ်သူတၢ်သၣ်သိဖိချါဖိသ့ၣ်တဖၣ် တၢ်လၢကဘၣ်သူကဘၣ်သွဲဝဲဒၣ်လၢတနံၤဂီၢ်တနံၤဂီၢ် အခီပညီန့ၣ် တၢ်တဲဝဲကီၢ်ဆၢတခါန့ၣ် မ့ၢ်ဝဲကီၢ်ဆၢထဲတခါလီၤ. နီၤ, လၢတၢ်အီၣ်တၢ်အီလဲၤနုာ်လီၤအကျဲ, မ့မ့ၢ်လၢအဂုၤအဂၤန့ၣ် တၢ်အီၣ်တၢ်အီတနုာ်လီၤဘၣ်. ဘၣ်မနုၤအဃိသတးလဲၣ် အသုဝဲန့ၣ် ရ့လိာ်သးဒီးတရူးဘူးဘူးတံၢ်တံၢ် အဃိသတး တုၤမ့ၢ်လၢအသုဝဲပံးဝဲဒၣ်တရူးကီၢ်ဆၢဒီးအသုဝဲအကီၢ်ဆၢဘျီန့ၣ်ဒၣ် ပကတၢၢ်လၢဖဲန့ၣ်ဒီး တၢ်အီၣ်တၢ်အီလဲၤနုာ်လီၤတန့ၢ်နီတစဲးလၢၤဘၣ်. အဃိသတးန့ၣ် တဲဝဲဒၣ်ခါခါအံၤနီၤ လၢတၢ်လီၢ်အဝဲန့ၣ် ပှၤကူဖိပှၤသဝီဖိသ့ၣ်တဖၣ်န့ၣ် တဲဝဲဒၣ် လီၤဘၣ်ဝဲဒၣ်တၢ်ကီတၢ်ခဲလၢတၢ်အီၣ်တၢ်အီတကပၤနီၤ အပတီၢ်တုၤဒၣ်လဲာ်လၢတဲဝဲကလီၤဒိသံဘၣ်မးအသးလီၤ. ခီဖျိလၢတၢ်အီၣ်တၢ်အီသ့ၣ်တဖၣ်န့ၣ် အပှ့ၤဒိၣ်ထီၣ်ဝဲဒၣ်စ့ၢ်ကီး အဝဲအံၤန့ၣ် ဘၣ်တၢ်ပာ်ဖျါထီၣ်ဝဲဒၣ်လၢ Radio Free Asia အဝဲပာ်ဖျါထီၣ်ဝဲဒၣ်န့ၣ်လီၤ. ဒီးတၢ်ပှၤကလီၤဒိလီၤခဲခါအံၤန့ၣ်နီၤ ဘၣ်မတၤဒ်လဲၣ် မ့ၢ်ဘၣ်ကွၢ်ကဒါက့ၤလၢအဂၤတပၤန့ၣ် တဲဝဲဒၣ် ပှၤသ့ၣ်တဖၣ်ခဲခါအံၤန့ၣ် လီၤဒိပာ်စၢၤလံ. တၢ်ကလုၢ်လီၤကထၢကဒီးလၢအသုဝဲသ့ၣ်တဖၣ်န့ၣ် ကဘၣ်အီၣ်လီၤစှၤမ့ၤကဒီးတဲဝဲ အခီပညီလၢညါန့ၣ် နးတချုးနီၤ အီၣ်ဘၣ်မ့ၤ ပဟ့ၣ်တၢ်အဒိတၢ်လီၤ, နီၤဟ့ၣ်တၢ်အဒိတၢ်လီၤတနံၤန့ၣ် အီၣ်ဘၣ်မ့ၤခံဘျီ, ခံဘျီန့ၣ် အီၣ်ဘၣ်ကးကးန့ၣ် အီၣ်ဘၣ်တသ့ဘၣ် ကဘၣ်အီၣ်ဘၣ်လီခီဖိတဘ့ၣ်လီၤ. အအံၤန့ၣ် တုၤမ့ၢ်လၢပှၤမၢနမၤဃံးထီၣ်တၢ်အီၣ်ဘျီန့ၣ် လၢအပူၤကွံာ်နအီၣ်ဘၣ်ခံလီခီဖိ နကဘၣ်အီၣ်ဘၣ်က့ၤတနံၤန့ၣ် တလီခီဖိလီၤ. အဃိသတးန့ၣ် တၢ်ဝဲန့ၣ်ပှၤ မ့ၢ်တၢ်တခါလၢနးနးဖှီၣ်ဖှီၣ်လီၤသူၣ်ကညီၤလီၤသးကညီၤဒိၣ်မးနီၤ. တၢ်ကစီၣ်န့ၣ်ပာ်ဖျါထီၣ်ဝဲဒၣ် ယိၤတဲဝဲဒၣ် แหล่งข่าวที่ไม่สามารถเปิดเผย ระบุว่าสถานการณ์อาหารในเวลานี้ถึงขั้นฉุกเฉินอย่างแท้จริง တဲဝဲ နီၤ ဘၣ်တၢ်ပာ်ဖျါထီၣ်ဝဲဒၣ်လၢတၢ်အီၣ်တၢ်အီလၢ North Korea ကီၢ်န့ၣ် ခဲခါအံၤန့ၣ် မ့မ့ၢ်တၢ်ဆူးတၢ်ဆါန့ၣ် အိၣ်လၢတၢ်နးတချုးအလီၢ် အိၣ်လၢ ICU အလီၢ်န့ၣ်လီၤ. မ့မ့ၢ်ပှၤဆူးပှၤဆါန့ၣ် တနီၣ်သူၣ်တနီၣ်သးလၢၤဘၣ်, သံဒီးမူန့ၣ်ပှဲၤသိးန့ၣ်လီၤ. အဃိသတးန့ၣ် တဲဝဲဒၣ်တုၤမ့ၢ်လၢပှၤထံဖိကီၢ်ဖိနၢ်ဟူလီၤကတၢၢ်ကဒီးဝဲဒၣ်လၢ အကီၢ်ခိၣ်လီၤစိၤလီၤထီ Kim Jong Un ဟ့ၣ်လီၤတၢ်ကလုၢ် လၢကဘၣ်အီၣ်စှၤလီၤမ့ၤန့ၣ် တဲဝဲဒၣ်လၢ ပှၤသ့ၣ်တဖၣ်န့ၣ် အသးသဲၣ်ဖးဘၣ်မးအသးလီၤ တဲဝဲ. နီၤ မ့ၢ်တဲလိၤလိၤန့ၣ် ဒဲလီၤသးနါပှၢ်န့ၣ် လၢတၢ်သူၣ်ဘၣ်ဒိသးဘၣ်ဒိ လၢတၢ်မုၢ်လၢ်တအိၣ်လၢၤဘၣ်န့ၣ်လီၤ. မၤသးဒ်သိးဒီး ကဘၣ်လဲၤဃ့က့ၤတၢ်မၤစၢၤလၢမတၤတဂၤအိၣ်လဲၣ်. ပှၤလၢနကလဲၤဃ့တၢ်မၤစၢၤတဂၤန့ၣ် အနးတချုးတလီၤဆီဒီးနၤဘၣ်. အဃိသတးတၢ်ဆၢကတီၢ်ခဲခါအံၤန့ၣ် နကလဲၤကွၢ်ထီၣ်ပှၤဂၤအမဲာ်တန့ၢ်တသ့နီတဂၤဘၣ်. နီၤ အဃိသတးန့ၣ် ပှၤသဝီဖိသ့ၣ်တဖၣ်န့ၣ် အတၢ်မုၢ်လၢ်လၢာ်ကွံာ်ဝဲဒၣ် နီၤ လၢာ်ကွံာ်ဝဲဒၣ်န့ၣ်လီၤ. ကဘၣ်ကိး ကဘၣ်ဒုးဝဲဒၣ်တၢ်အီၣ်န့ၣ် တုၤဝဲဒၣ်လၢနံၣ် 2025 ညါ. အဃိသတးန့ၣ် ပှၤသဝီဖိတနီၤနီၤပာ်ဖျါထီၣ်တဲဝဲဒၣ်လၢ နမၢပအီၣ်လီၤစှၤတၢ်အီၣ်န့ၣ် ဒ်သိးဒီးနမၢပဒုးသံလီၤကွံာ်သးလၢတၢ်အီၣ်လီၤ. ဘၣ်မနုၤအဃိသတးလဲၣ် မုၢ်မဆါတနံၤညါန့ၣ် ပအီၣ်မ့ၤတဘၣ်ပကိာ်ပူၤဘၣ်လံ, တပှဲၤပဟုဖၢဘၣ်လံ နီၤ, တပှဲၤပဟုဖၢဘၣ်လံ, ပနးတချုးလံ. အဃိသတးန့ၣ် နမၢလီၤဒီးတၢ်ကလုၢ်လၢတဲဝဲဒၣ်အီၣ်စှၤလီၤကဒီးမ့ၤဒီးတၢ်မၤက့ၤဒ်လဲၣ်နီၤ. အဝဲန့ၣ်ဒီးတၢ်ကစီၣ်န့ၣ်ဒီး ကွဲးဖျါထီၣ်ဝဲဒၣ်ဒ်န့ၣ်ဝံၤဘျီန့ၣ်နီၤ တဲဝဲဒၣ် ဘၣ်တၢ်ပာ်ဖျါထီၣ်ဝဲဒၣ်လၢပှၤသဝီဖိခံဂၤနီၤ အဝဲဒၣ်အိၣ်ဝဲဒၣ်လၢဝ့ၢ်ကိးဝဲဒၣ်လၢ ဝံသးစူၤနၤ HOEYRONG မတၤဒုလဲၣ်ကိးဝဲဒၣ် Heorong ဝံသးစူၤယဖးမ့ၢ်ကမၣ်နီၤ ပာ်ဖျါထီၣ်ဝဲဒၣ်တိခိၣ်တဂၤ တဲဝဲဒၣ် ယိၤတဲဝဲဒၣ်ဒ်အံၤ พวกเขากล่าวในที่ประชุมว่า สถานการณ์โรคโควิด-19 ระบาดในประเทศอื่นแล้วเลวร้ายมาก มีจำนวนผู้เสียชีวิตที่เกี่ยวข้องกับโควิด-19 ในแต่ละวันพุ่งสูงทั่วโลก และเปิดเผยว่า แต่ประชาชนไม่เชื่อในคำอธิบายของเจ้าหน้าที่ และชี้ว่าไม่ว่าสถานการณ์จะยากลำบากเท่าใด แต่จะมีที่ไหนในโลกที่จะให้ประชาชนต้องผ่านความยากลำบากมากไปกว่าพวกเราอีก နီၤ အဝဲအံၤန့ၣ် ပာ်ဖျါထီၣ်ဝဲဒၣ် ပှၤတိခိၣ်တဂၤတဲဝဲဒၣ်လၢ ဘၣ်တၢ်ကတိၤလီၤလၢတၢ်အိၣ်ဖှိၣ်ပူၤ နီၤ အဝဲတဲဝဲဒၣ်လၢတၢ်ဆူးတၢ်ဆါ COVID-19 ခဲအံၤန့ၣ် နီၤ ဂုၤထီၣ်ပသီထီၣ် ဒီးပှၤသံအါအါဂီၢ်လၢဟီၣ်ခိၣ်ဒီတဖျၢၣ်ပူၤလီၤ. နီၤ ပှၤသဝီဖိတဂၤအံၤန့ၣ် အဝဲတဲဖျါထီၣ်ကဒီးဝဲဒၣ်လၢ မ့ၢ်တဲဝဲဒၣ်တၢ်တခါန့ၣ်ဒီး ဘၣ်ဆၣ်နာ်က့ဒီးန့ၣ် တဲဝဲဒၣ် ပှၤလၢအလီၤဘၣ်တၢ်ကီတၢ်ခဲ နီၤ ထံဒိၣ်ကီၢ်လဲၢ်သ့ၣ်တဖၣ် လၢဟီၣ်ခိၣ်ဒီဖျၢၣ်အဖီခိၣ်န့ၣ် အသုဝဲသ့ၣ်တဖၣ်န့ၣ် အခီပညီန့ၣ် ကဃုကျဲဟးထီၣ် လၢအပှၤထံဖိကီၢ်ဖိလီၤဒိသံအဂီၢ် နီၤ လၢကျဲဒ်သိးဒီးပှၤန့ၣ် မ့ၢ်အအိၣ်ဒံးစ့ၢ်ကီးဧါ. အခီပညီန့ၣ် အဲၣ်ဒိးတဲဝဲဒၣ်လၢပဝဲဒၣ်သ့ၣ်တဖၣ်န့ၣ်ဒီး ပတၢ်ကီတၢ်ခဲဘၣ်ပှၤထဲအံၤညါလံန့ၣ် နီ ပှၤလၢအနာ်နီၢ်ပှၤန့ၣ် နမ့ၢ်ကအိၣ်ဒံးယၤလၢဟီၣ်ခိၣ်တဖျၢၣ်ဖီခိၣ်အံၤ, အဲၣ်ဒိးတဲဝဲဒၣ်လၢပှၤနာ်ကတၢၢ်လၢဟီၣ်ခိၣ်ချၢဒုးကမ့ၢ်ဒၣ်ပှၤန့ၣ်လီၤ. ဆူမဲာ်ညါတဂၤကဒီးန့ၣ် အဝဲတဲဝဲဒၣ်ဒ်အံၤ လၢယိၤကျိာ်တဲဝဲ ผู้นำสูงสุด ประธานาธิบดีคิมจองอึนยังไม่ได้ตระหนักว่าสถานการณ์วิกฤตทางอาหารนี้มีความเลวร้ายมากเพียงใด တဲဝဲဒၣ်လၢကီၢ်ခိၣ် North Korea အကီၢ်ခိၣ်အံၤန့ၣ် ဘၣ်ဒီးတသ့ၣ်ညါဝဲဒၣ် တၢ်ဂ့ၢ်တၢ်ကျိၤ တၢ်အိၣ်သးလၢအထံပူၤကီၢ်ပူၤ ထဲလဲၣ်ထဲလဲၣ်ဒံးဘၣ်. အခီပညီန့ၣ် အဲၣ်ဒိးတဲဝဲဒၣ်လၢတၢ်နးတၢ်ဖှီၣ်ဒိၣ်ဒိၣ်မုၢ်မုၢ်ဖးဒိၣ်ဖးထီပတီၢ်တုၤလၢညါအံၤန့ၣ် မ့ၢ်အတသ့ၣ်ညါတၢ်နီတမံၤဘၣ်ခီဧါ. မၢဒံးပမၤလီၤစှၤတၢ်အီၣ်ဒံး အခီပညီန့ၣ် ပကဟ့ၣ်တၢ်ဒိကလဲၣ်နီၤ လၢအဝဲဒၣ် နထးဝါဒၢအပူၤလၢနပာ်ဃာ်ဟုသး အခီပညီန့ၣ် အိၣ်တ့ၢ်က့ၤတတလီၤက့ၤလီၤ. အိၣ်တ့ၢ်တတလီၤက့ၤလီၤ နကဘၣ်အီၤလၢခံလါအတီၢ်ပူၤ. အဃိသတးဒီးန့ၣ် မ့ၢ်အသ့ၣ်ညါဝဲဒၣ်က့ၤဧါ နီၤ တၢ်ကီတၢ်ခဲနးနးဖှီၣ်ဖှီၣ်တခါအံၤန့ၣ် ယအဲၣ်ဒိးဟ့ၣ်အဒိကကန့ၣ်န့ၣ်လီၤ. ဒ်သိးဒီးသုကထံၣ်အဝဲဒၣ်အဂီၤကဖျါထီၣ်အဂီၢ် အဃိသတးဒီးအဝဲန့ၣ် မ့ၢ်ဝဲဒၣ်တၢ်ပာ်ဖျါဝဲဒၣ်လၢပှၤထံဖိကီၢ်ဖိခံဂၤန့ၣ်လီၤ. ဝံၤဘျီန့ၣ် တၢ်ကစီၣ်ပာ်ဖျါထီၣ်ကဒီးဝဲဒၣ် အနီၢ်ကီၢ်န့ၣ် တၢ်ကစီၣ်တခါအံၤကိးဝဲဒၣ်ဖးထီဖးယွဲညါ ဘၣ်ဆၣ်ဒီးယလူၤဖျးလီၤဖုၣ်န့ၢ်က့ၤ တမူတကိးသ့ၣ်တဖၣ်တဘျီတကုာ်တဘျီတကုာ် အဃိသတးဒီးန့ၣ် ယကမၤကတၢၢ်က့ၤဖဲတၢ်တခါအံၤ Radio Free Asia ပာ်ဖျါထီၣ်ကဒီးဝဲဒၣ်ဒ်အံၤ တဲဝဲဒၣ်ဖဲ 21 သီဖဲအပူၤကွံာ် October 21 သီ 2021 အံၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢ North Korea ပှၤမၤစံာ်ဖိယဲၢ်ဂၤ ပှၤထူစံာ်ဖိယဲၢ်ဂၤန့ၣ် အသုဝဲသ့ၣ်တဖၣ်န့ၣ် ဘၣ်တၢ်စံၣ်ညီၣ်အီၤ ဘၣ်တၢ်ဆှၢနုာ်ဃီၤအီၤလၢ အဝဲဒၣ်ပှၤ တၢ်လၢ North Korea ကီၢ်န့ၣ် အအိၣ်ဒီး အဝဲဒၣ်အဟိး လၢအလီၤပျံၤတခါ ပှၤလၢအမၤတၢ်ကမၣ် လၢ ပကတဲဒ်လဲၣ် မ့ၢ်ဒိၣ်ဒိၣ်န့ၣ် ဘၣ်တၢ်မၢအသုဝဲသ့ၣ်တဖၣ်န့ၣ် လဲၤမၤတၢ်မၤဃၢ ယိၤတဲဝဲဒၣ်ဒ်အံၤ ถูกส่งตัวเข้าค่ายใช้แรงงานหนัก 5 เดือน တၢ်လၢ အတၢ်ကမၣ်န့ၣ် တဲဝဲဒၣ်ဒ်အံၤ ပှၤယဲၢ်ဂၤန့ၣ် ဘၣ်တၢ်ဆှၢနုာ်ဃီၤအီၤလၢ ကဘၣ်လဲၤမၤတၢ်ဃၢသ့ၣ်တဖၣ်န့ၣ်အလီၢ် ယံာ်ဝဲဒၣ်တၢ်ဆၢကတီၢ်န့ၣ် 5 လါ အတၢ်ကမၣ်န့ၣ် မ့ၢ်ဝဲဒၣ်ပှၤယဲၢ်ဂၤအံၤန့ၣ် ယိၤတဲဝဲဒၣ် คนเหล่านี้แอบเก็บข้าวโพดที่เป็นส่วนต้องส่งเข้ารัฐเพื่อการปันอาหาร တဲဝဲဒၣ်ပှၤယဲၢ်ဂၤအံၤ အသုဝဲသ့ၣ်တဖၣ်န့ၣ် ပာ်ခူသူၣ်ဃာ်ဝဲဒၣ် ဘုခ့ ဘုခ့ချံ ဒ်သိးဒီးအကစၢ်ကပာ်အီၣ်ဝဲဒၣ်အဂီၢ် ဘၣ်ဆၣ်သနာ်က့ တဲဝဲဒၣ် အဝဲအံၤန့ၣ် မ့ၢ်ဝဲဒၣ်တၢ်မၤကမၣ်ဝဲဒၣ်ထံကီၢ်အတၢ်သိၣ်တၢ်သီ လၢအသုဝဲသ့ၣ်တဖၣ်န့ၣ် ကဘၣ်ဆှၢဝဲဒၣ်အဘုခ့ချံသ့ၣ်တဖၣ်အံၤန့ၣ် ဆူကီၢ်ဒီဘ့ၣ်အတၢ်အီၣ်အတၢးပူၤ တၢ်အီၣ်တၢးတခါအံၤန့ၣ် ဒ်သိးဒီးကလုၢ်အီၣ်လုၢ်အီဝဲဒၣ် အထိးဖါတံၢ်ဘီၣ်အုၣ်တဂၤန့ၣ် ဒီးအခ့အပှၤသ့ၣ်တဖၣ် ကအီၣ်ဘၣ်ဝဲဒၣ်ဘျဲအီၣ်ဘျဲအီအဂီၢ်န့ၣ်လီၤ. ခီဖျိလၢဘၣ်တၢ်သ့ၣ်ညါချုးဒ်န့ၣ်န့ၣ် ပှၤယဲၢ်ဂၤအံၤန့ၣ် ပှၤဟ့ၣ်အီၤတၢ်ကမၣ်တပျၢ်ဃီ လၢအသုဝဲသ့ၣ်တဖၣ်န့ၣ် ကဘၣ်လဲၤမၤတၢ်မၤဃၢ 5 လါတပျၢ်ဃီ. တၢ်လၢလဲၤမၤတၢ်မၤဃၢန့ၣ် လီၤပျံၤလီၤဖုးထဲလဲၣ်န့ၣ်ဒုး ယတဘၣ်သးတဲလၢအဂ့ၤလၢၤဘၣ်. လီၤဂာ်ဘၣ်ယၤတၢ်တခါန့ၣ် မ့ၢ်တၢ်လီၤပျံၤလီၤဖုးအလီၢ်ဒိၣ်ကတၢၢ်လီၤ. နမံဘၣ်တဘျဲဘၣ်, နဘၣ်မၤတၢ်တနံၤန့ၣ် ဘၣ်တဘၣ်တုၤလၢအနၣ်ရံၣ် 20 ညါ, နဆိက့ပှၤတကွၢ်နၤဘၣ်, တၢ်စူၤတၢ်ဂၢၢ်တအိၣ်ဘၣ်. နကဘၣ်တူၢ် နကဘၣ်ကီၤ နကဘၣ်ကျၢၤဒ်လၢကျၢၤဒ်လံ လၢနအိၣ်တၢ်လီၢ်ဝဲန့ၣ် အဆၢကတီၢ်ခါန့ၣ်, ဒီးတၢ်ကစီၣ်န့ၣ်ကွဲးဝဲဒၣ်လၢအကတၢၢ်ဒ်အံၤ, အသုဝဲသ့ၣ်တဖၣ်အပဒိၣ်န့ၣ် မၢန့ၢ်ဆူၣ်ဝဲဒၣ် ပှၤမၤစံာ်ဖိသ့ၣ်တဖၣ် ပှၤမၤဃုာ်မၤကျိးသ့ၣ်တဖၣ်န့ၣ် အတၢ်အီၣ်လၢန့ၢ်ဝဲဒၣ်မျးကယၤပှဲၤပှဲၤန့ၣ် ကဘၣ်ဆှၢဝဲဒၣ်ဆူအပဒိၣ်န့ၣ် 60 မျးကယၤ, အိၣ်တ့ၢ်က့ၤမျးကယၤ 40 န့ၣ် အကစၢ်အီၣ်က့ၤဝဲသ့တဲဝဲ. အဃိသတးန့ၣ် တဲဝဲဒၣ်လၢ တၢ်ဖိတၢ်လံၤ တၢ်သူတၢ်သၣ် တၢ်ချံတၢ်သၣ်သ့ၣ်တဖၣ်န့ၣ် ဖဲအပူၤကွံာ်န့ၣ် တဲဝဲဒၣ် ပှၤသူၣ်တၢ်ဖျးတၢ်န့ၣ် ဟဲထီၣ်န့ၢ်တဂ့ၤဘၣ်. ဟဲသးလၢမူခိၣ်ကလံၤသီၣ်ဂီၤ, ဟဲသးလၢထံဒိၣ်ဃိၣ်ယွၤ စံးနၤသ့ၣ်တဖၣ်န့ၣ် လီၤဘၢကွံာ်. အဃိသတးဒီးန့ၣ် တဲဝဲဒၣ်တၢ်အီၣ်တၢ်အီန့ၣ် လၢညါန့ၣ် ပှၤမၤစံာ်တလီၢ်န့ၣ် ဟ့ၣ်တၢ်အဒိမ့ၢ်န့ၢ်အပိ 100, တၢ်တဝီညါအံၤန့ၣ် န့ၢ်က့ၤအပိ 60 လီၤ. အခီပညီန့ၣ် အလီၤမၢ်ကွံာ်အပိ 40 န့ၣ် ကဲထီၣ်တၢ်ကီတၢ်ခဲလၢပှၤမၤစံာ်ကစၢ်အဂီၢ်လံ လၢကပာ်အီၣ်က့ၤဝဲဒၣ်အဂီၢ်န့ၣ် လီၤမၢ်ကွံာ်လံ အိၣ်တ့ၢ်က့ၤလၢကဘၣ်လဲၤဟ့ၣ်လီၤက့ၤဝဲဒၣ်လၢပဒိၣ်သ့ၣ်တဖၣ်န့ၣ်လီၤ. အဃိသတးန့ၣ် တုၤမ့ၢ်လၢနတၢ်ဖိတၢ်လံၤသ့ၣ်တဖၣ်န့ၣ်လီၤစှၤဘီန့ၣ် အခီပညီန့ၣ် လၢနကစၢ်ဂီၢ်န့ၣ် နကပာ်ဃာ်န့ၢ်န့ၣ် လီၤစှၤပိာ်ထွဲထီၣ်အခံစ့ၢ်ကီးန့ၣ်လီၤ. အဒိအပူၤကွံာ်လၢညါဒီး နမၤမ့ၢ်န့ၢ်တနံၣ်န့ၣ်ဒီး အပိ 500, 40 မျးကယၤ နပာ်ဃာ်လၢနကစၢ်ဂီၢ်, 60 မျးကယၤ နလဲၤဟ့ၣ်လီၤပဒိၣ်, တဝီညါဒီးန့ၢ်က့ၤအပိ 100 က့ၤဒီး လီၤစှၤထုးကလာ်လံ. နဘၣ်ဟ့ၣ်က့ၤအဝဲပဒိၣ်န့ၣ် အပိ 60 နကစၢ်တၢ်အိၣ်တ့ၢ်က့ၤအပိ 40 ဒီး လၢညါန့ၣ် နကစၢ်တၢ်အိၣ်တ့ၢ်ဒီးအပိ 200 ညါ, ယအဲၣ်ဒိးဟ့ၣ်တၢ်အဒိယၤန့ၣ်န့ၣ် လီၤဆံးလီၤစှၤဒိၣ်မးအဃိသတးဒီးန့ၣ် အဝဲဒၣ်တၢ်ဆၢကတီၢ်လွံၢ်နံၣ်အံၤန့ၣ် ပှၤသဝီဖိပှၤဝ့ၢ်ဖိအဲၣ်ဒိးတဲဝဲဒၣ်လၢပကဘၣ်မၤသးဒ်သိးဒီး ပကီၢ်ခိၣ်အံၤန့ၣ် မၢပဒုၣ်တၢ်အီၣ် တၢ်ဆၢကတီၢ်လွံၢ်နံၣ်အတီၢ်ပူၤန့ၣ်လီၤ. ဒီးတၢ်ပှၤဒုၣ်တၢ်အီၣ်န့ၣ်ဒၣ် လၢလံာ်စီဆှံပူၤဒုးအိၣ်မးနီၤ အသီ 40, ဘၣ်ဆၣ်နာ်က့ဒီး ပှၤမၤဝဲဒၣ်ကန့ၢ်ပှဲၤဂၤလဲၣ် မ့ၢ်ယၤ, အဃိသတးဒီးန့ၣ် တမ့ၢ်တၢ်လၢအညီကၣ်ကံာ်ဘၣ်တၢ်တခါအံၤ, မ့ၢ်တၢ်လၢအလီၤဘၣ်ယိၣ်ဒိၣ်ကတၢၢ်လၢပှၤ North Korea ဖိသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤ ယဆိကမိၣ်သးလၢပှၤမ့ၢ်လီၤဒိသံသနာ်က့ တမ့ၢ်လၢတၢ်ကစီၣ်ကပာ်ဖျါဝဲဒၣ်ဘၣ်. ဘၣ်မနုၤအဃိသတးလဲၣ် အသုဝဲသ့ၣ်တဖၣ်န့ၣ် ပံးဃာ်ဝဲအပှၤထံဖိကီၢ်ဖိသ့ၣ်တဖၣ်န့ၣ် အထးခိၣ် ကးဘၢဃာ်ဝဲဒၣ်အနၢ်, ဝံၤဘျီန့ၣ်ဒီး ကးဘၢဃာ်ဝဲဒၣ်အမဲာ်ချံဒ်သိးဒီး သုတထံၣ်တၢ်တဂ့ၤ, သုတနၢ်ဟူတၢ်တဂ့ၤ, သုတကတိၤတၢ်တဂ့ၤအဂီၢ်န့ၣ်လီၤ. အခီပညီတၢ်ဂ့ၢ်တၢ်ကျိၤအၢထဲလဲၣ် လီၤပျံၤထဲလဲၣ်, ပှၤသၣ်ဝံၤလီၤဒိထဲလဲၣ်, တၢ်ဆူးတၢ်ဆါတၢ်သံတၢ်တတြိာ်သ့ၣ်တဖၣ်ကဲထီၣ်ဒိၣ်ထဲလဲၣ် လၢ North Korea ပူၤန့ၣ် ပှၤတသ့ၣ်ညါဝဲဒၣ်နီတဂၤဘၣ်န့ၣ်လီၤ. ခီဖျိလၢအသုဝဲသ့ၣ်တဖၣ်န့ၣ် ပံးတံၢ်ဃာ်ဝဲဒၣ်ကိးကပၤဒဲးန့ၣ်လီၤ. အဝဲအံၤမ့ၢ်ဝဲဒၣ် တဂီၤညါတၢ်ကစီၣ်လၢအဲၣ်ဒိးတဲပၠးဂ့ၤတမူတကိးသ့ၣ်တဖၣ်န့ၣ်လီၤ. တၢ်ဘျုးလီၤ.